ဂီၤလၢအဂ့ၤကိးဂၤဒဲးလီၤ. အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤ အဘျုးအဖှိၣ်လၢအဘၣ်ပှၤ, လီၤဆီဒၣ်တၢ်တနံၤညါအံၤ ကစၢ်ယွၤဒုးချုးန့ၢ်ပှၤ လၢကစၢ်ယွၤအမုၢ်နံၤခီၣ်ထံးစီဆှံတနံၤ, ဒီးပဝဲလၢအမ့ၢ်ကစၢ်အဖိမုၣ်ခွါသ့ၣ်တဖၣ် ဒိးန့ၢ်ဘၣ်ဒံးတၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ဒံးကစၢ်သးဘိယွၤ လၢပလီၢ်ပကျဲပသနၢၣ်ဒၣ်ဝဲ လၢပကသ့ၣ်နီၣ်ထီၣ်က့ၤဒ်မုၢ်အိၣ်ဘှံးနံၤဒီးပကပာ်စီဆှံထီၣ်အီၤအဂီၢ်အဃိဒီး စံးဘျုးက့ၤကစၢ်ယွၤအဘျုးအဖှိၣ်လၢအဘၣ်ပှၤ, ဒ်န့ၣ်အသိးစံးဘျုးဘၣ်က့ၤ ယနီၢ်ကစၢ်ဒၣ်ယဲ ကစၢ်ယွၤ သူဒံးယၤလၢအတၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးကတီၢ်နၣ်ရံၣ်ခဲအံၤ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ ခီဖျိလၢပခိၣ်ပနၢ် ပတၢ်အိၣ်ဖှိၣ်သရၣ်သ့ၣ်တဖၣ် အတၢ်ဟ့ၣ်ခွဲးဟ့ၣ်ယာ်ယၤအဃိဒီး စံးဘျုးဘၣ်က့ၤ ပခိၣ်ပနၢ်ပတၢ်အိၣ်ဖှိၣ်သရၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကတီၢ်နၣ်ရံၣ်ခဲအံၤန့ၣ် ဘၣ်ဃးဒီးလံာ်စီဆှံခံတီၤလၢမ့ၢ်က ပှၤပၢၤလီၢ်ဆ့ၣ်နီၤပသရၣ်မုၣ်ဖးဖျါထီၣ်ဝဲဒၣ်န့ၣ် သးအိၣ်ဖးဖျါထီၣ်ဝဲဒၣ်ဖဲ မၤကူးအဆၢဒိၣ် 10 အဆၢဖိ 27, ဒီးယ့ၣ်ၡူးကွၢ်ထံအီၤဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. ဘၣ်ဃးဒီးလံာ်စီဆှံခံတီၤအံၤန့ၣ် ကတီၢ်နၣ်ရံၣ်ခဲအံၤန့ၣ် ကစၢ်ယွၤအကလုၢ်ကထါ လၢသးအိၣ်ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါဒီးမၤလိသကိးန့ၣ် ပာ်လီၤယဲတၢ်ဂ့ၢ်လၢအမ့ၢ်ဝဲဒၣ် ယွၤသ့တၢ်လၢာ်ကစၢ်န့ၣ်လီၤ. ယွၤသ့တၢ်လၢာ်ကစၢ်န့ၣ်လီၤ. ကစၢ်ယွၤအကလုၢ်ကထါလံာ်စီဆှံပာ်ဖျါန့ၢ်ပှၤလၢ ကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်ယွၤလၢအသ့တၢ်လၢာ်လီၤ. တၢ်လၢတသ့ဒီးအီၤန့ၣ်တအိၣ်နီတမံၤဘၣ်. ပမ့ၢ်ကွၢ်ဖဲလံာ်ဝံယၡါယၤအဆၢဒိၣ် 9 အဆၢဖိ 6 န့ၣ် စံးစ့ၢ်ကီးဝဲဒၣ် မ့ၢ်တၢ်ဆူၣ်ကစၢ်. ပစံးလၢမ့ၢ်တၢ်ဆူၣ်ကစၢ်န့ၣ် မ့ၢ်ကစၢ်လၢအဆူၣ်ဝဲဒၣ် လၢတၢ်ကိးမံၤဒဲးလီၤ. ကစၢ်လၢဆူၣ်လၢအဂံၢ်အဘါ, ဆူၣ်လၢတၢ်စိတၢ်ကမီၤ, ဆူၣ်လၢတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့, ဒီးဆူၣ်ဝဲဒၣ်လၢတၢ်မူအဂီၢ် ဒီးလၢတၢ်မၤသံအဂီၢ်, ဆူၣ်ဝဲဒၣ်လၢတၢ်မၤဘျါတၢ်ဆူးတၢ်ဆါအဂီၢ်, ဒီးဆူၣ်ဝဲဒၣ်လၢတၢ်ကိးမံၤ လၢပှၤဟီၣ်ခိၣ်ဖိဒီးဟီၣ်ခိၣ်ဖိအတၢ်လိၣ်ဘၣ်အဂီၢ်, ဒီးလၢနီၢ်သးအတၢ်လိၣ်ဘၣ်အဂီၢ်စ့ၢ်ကီးန့ၣ်လီၤ. တၢ်လၢအဆူၣ်န့ၢ်အီၤန့ၣ်တအိၣ်ဘၣ်နီတမံၤဘၣ်. ဒီးတၢ်ဆူၣ်လၢအမၤနၢၤအီၤသ့စ့ၢ်ကီးန့ၣ် တအိၣ်ဘၣ်နီတမံၤဘၣ်န့ၣ်လီၤ. အဃိသတးဒီး မ့ၢ်စ့ၢ်ကီး ပကစၢ်ယွၤတဂၤလၢ ပသန့ၤပသးလၢအီၤသ့ လၢတၢ်ကိးမံၤဒဲး သ့ဝဲဒၣ်လၢလၢာ်ဆ့ဆ့န့ၣ်လီၤ. စီၤဒၤဝံးအနီၢ်ကစၢ်ဒၣ်ဝဲ အဝဲသ့ၣ်ညါဒီးကလၢၤဘၣ်ဝဲဒၣ် ကစၢ်ယွၤလၢအမ့ၢ်တၢ်ဆူၣ်ကစၢ် အတၢ်မ့ၢ်တၢ်နီၢ်နီၢ်ဒီးစံးဝဲဒၣ်ဖဲ လံာ်ထါစံးထီၣ်ပတြၢၤအယုၢ် 18 အဆၢဖိ 1 ဒီး 2 န့ၣ်, ယအဲၣ်နၤယဂံၢ်ယဘါယွၤဧၢ, ယွၤမ့ၢ်ယလ့ဒီးယတိာ်, ဒီးယတၢ်မၤပူၤဖျဲးယၤ, ယကစၢ်, ယလၢၢ်, ယကသန့ၤယသးလၢအီၤ, ယကတီၤတဘ့ၣ်, ဒီးယတၢ်အုၣ်က့ၤခီၣ်က့ၤယၤအနၢၤ, ယတၢးထီၣ်ထီန့ၣ်လီၤ. ဒီးဖဲလံာ်လူၤကၣ်အဆၢဒိၣ် 1 အဆၢဖိ 49 စ့ၢ်ကီးပာ်ဖျါဝဲဒၣ်, အဂ့ၢ်ဒ်အံၤ, ပှၤသ့တၢ်လၢာ်န့ၣ် မၤတၢ်အဒိၣ်လၢယဂီၢ်, ဒီးအမံၤမ့ၢ်တၢ်စီဆှံလီၤ. အဃိဒီးဘၣ်ဃးဒီး တၢ်ဂ့ၢ်လၢအမ့ၢ်ဝဲဒၣ် ယွၤသ့တၢ်လၢာ်ကစၢ်န့ၣ် ပကမၤလိသကိးတၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးတၢတဘီန့ၣ် ယွၤမ့ၢ်တၢ်သ့တၢ်လၢာ်ကစၢ် လၢပှၤလၢအအိၣ်ဂၢၢ်ဆိးကျၢၤလၢအပူၤတဖၣ်အဂီၢ်လီၤ. ယွၤမ့ၢ်တၢ်သ့တၢ်လၢာ်ကစၢ် လၢပှၤလၢအအိၣ်ဂၢၢ်ဆိးကျၢၤလၢအပူၤတဖၣ်အဂီၢ်လီၤ. ပှၤလၢအအိၣ်ဂၢၢ်ဆိးကျၢၤလၢယွၤအပူၤန့ၣ် တပျံၤတၢ်ဒီးဘၣ်ယိၣ်တၢ်နီတမံၤဘၣ်. လံာ်ထါစံးထီၣ်ပတြၢၤအယုၢ် 27 အဆၢဖိ 1 စံးဝဲဒၣ်, ယွၤမ့ၢ်ယတၢ်ကပီၤ ဒီးတၢ်အုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. ပှၤကွဲးထါသ့ၣ်ညါဝဲဒၣ်လီၤတံၢ်လီၤဆဲး လၢအိၣ်ဒီးယွၤလၢအသ့တၢ်လၢာ် လၢအဆူၣ်လၢတၢ်ကိးမံၤဒဲးအဃိဒီး အဝဲတပျံၤတၢ်ဘၣ်ယိၣ်တၢ်နီတမံၤဘၣ်. မုၢ်မဆါတနံၤအံၤ ခီဖျိလၢဟီၣ်ခိၣ်တၢ်ဆီၣ်သနံးသ့ၣ်တဖၣ်အဃိ ပှၤကိးဂၤဒဲးကအုကစွါထီၣ်ဝဲဒၣ်လၢတၢ်ကီတၢ်ခဲအကလုာ်ကလုာ်အဃိန့ၣ်လီၤ. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ မ့ၢ်တၢ်လၢအမၤစၢ်လီၤပသးအဂံၢ်အဘါဒီး မၤပျံၤမၤဖုးစ့ၢ်ကီးပှၤလီၤ. ပတအဲၣ်ဒိးကွၢ်ဆၢၣ်မဲာ်အီၤဘၣ်ဆၣ်သနာ်က့တသ့ဘၣ်. ပကဘၣ်ကွၢ်ဆၢၣ်မဲာ်အီၤလီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကဟဲဘၣ်ပှၤလၢကျဲအါဘိစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်အိၣ်ဂၢၢ်ဆိးကျၢၤလၢယွၤလၢအသ့တၢ်လၢာ်တဂၤအပူၤန့ၣ် ပကဒိးန့ၢ်ဘၣ်ဝဲဒၣ် တၢ်ဂၢၢ်တၢ်ကျၢၤ တၢ်ဘံၣ်တၢ်ဘၢလၢပတၢ်အိၣ်မူပူၤ, ပကဒိးန့ၢ်ဘၣ်သးအဂံၢ်အဘါ တၢ်မၤနၢၤလၢပတၢ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အပူၤန့ၣ်လီၤ. စီၤပၤယဟိၤၡဖးဒီးအပှၤဂီၢ်မုၢ်ယူဒၤဖိတဖၣ် ဖဲဘၣ်တၢ်ကဝီၤဃာ်အီၤလၢဒုၣ်ဒါဂီၢ်မုၢ်အပၢ်န့ၣ် တုၤမ့ၢ်စီၤပၤယဟိၤၡဖးနၢ်ဟူတၢ်ကစီၣ်ဒီး အဝဲအိၣ်ဒီးတၢ်ပျံၤတၢ်ဖုးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်မၤစၢၤအဂီၢ်န့ၣ် စီၤပၤအဝဲတကိးထီၣ်ဝဲဒၣ်ပှၤဂုၤပှၤဂၤဘၣ်. မ့မ့ၢ်အဝဲဃုယွၤ ဒီးတဲဘၣ်ယွၤလၢတၢ်ဂ့ၢ်တၢ်ကျိၤန့ၣ်လီၤ. ဖဲန့ၣ်န့ၣ် ယွၤအကလုၢ်ဟဲခီဖျိခၢၣ်စးလၢယွၤအသးအိၣ်လၢအလိၤတဂၤ အိၣ်ဒီးတၢ်ကစီၣ်လၢအမၤမုာ်ထီၣ်က့ၤဝဲဒၣ် စီၤပၤဒီးပှၤဂီၢ်မုၢ်အသးန့ၣ်လီၤ. တၢ်ကစီၣ်စံးဘၣ်အဝဲသ့ၣ်လၢ ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, တၢ်ဒုးသုးန့ၣ်တမ့ၢ်သုတၢ်ဘၣ်, မ့ၢ်ယွၤအတၢ်လီၤ. ပာ်ဆူၣ်သုသး, ဒီးထံၣ်ယွၤအတၢ်အုၣ်က့ၤခီၣ်က့ၤအိၣ်ဒီးသုတက့ၢ်. အဂ့ၢ်ဒ်အံၤ, ယွၤအိၣ်ဝဲဒီးသုလီၤ. တၢ်ကစီၣ်အံၤန့ၣ် ဒုးဆူၣ်ထီၣ်က့ၤဝဲဒၣ် စီၤယဟိၤၡဖးအသးန့ၣ်လီၤ. ဒီးအဝဲသိၣ်လိဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်စံးဝဲဒၣ်, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. ပဝဲလၢမုၢ်မဆါတနံၤအံၤစ့ၢ်ကီး, ပဘၣ်တၢ်ကဝီၤဃာ်ပှၤလၢ တၢ်ကီတၢ်ခဲ, တၢ်ဃံးတၢ်စ့ၤ, တၢ်ဆူးတၢ်ဆါ, တၢ်ကွၢ်ဆၢၣ်မဲာ်အကလုာ်ကလုာ်ဒီး ပသးကလီၤဘှံးလီၤတီၤဝဲဒၣ်န့ၣ်လီၤ. ဘၣ်ဆၣ်ပမ့ၢ်အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤန့ၣ်, ကစၢ်ယွၤကမၤပူၤဖျဲးပှၤ, ဒ်လံာ်ထါစံးထီၣ်ပတြၢၤအယုၢ် 34 အဆၢဖိ 19 စံးဝဲအသိး, တၢ်အၢအါမံၤဘၣ်ပှၤအတီအလိၤ, ဘၣ်ဆၣ်ဒီးယွၤမၤပူၤဖျဲးအီၤလၢတၢ်ခဲလၢာ်န့ၣ်အပူၤလီၤ. ပမ့ၢ်ကွၢ်က့ၤလၢလံာ်ဒၤနံးယ့လးအပူၤန့ၣ် ပကထံၣ်ဘၣ်စီၤဒၤနံးယ့လး ဒီးအတံၤသကိးသ့ၣ်တဖၣ်လၢအမ့ၢ်ဝဲဒၣ် စီၤၡၤဒြး, စီၤမ့ၡး, စီၤအဘ့းနကိၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, အိၣ်မူတီဒီးကစၢ်ယွၤ, ဖဲအဝဲသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်မၤပျံၤမၤဖုး, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်မၤကွၢ်အဆၢကတီၢ်န့ၣ် အဝဲသ့ၣ်တဖၣ်အသးတကဒံကဒါဘၣ်. မ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤဝဲဒၣ်လၢကစၢ်ယွၤအပူၤအဃိဒီး ပထံၣ်ဘၣ်လၢ ကစၢ်ယွၤမၤပူၤဖျဲးအဝဲသ့ၣ်တဖၣ် လၢခ့ယုၢ်ကပိာ်ပူၤမ့ၢ်ဂ့ၤ, လၢမ့ၣ်အူပူၤဖးဒိၣ်အပူၤမ့ၢ်ဂ့ၤ တကးဒံးဘၣ်, ယွၤအလၤကပီၤအိၣ်ဖျါထီၣ်ဝဲဒၣ်လၢအဝဲသ့ၣ်တဖၣ်အတၢ်အိၣ်မူအဃိန့ၣ်လီၤ. ထါစံးထီၣ်ပတြၢၤအယုၢ် 46 အဆၢဖိ 10 စံးဝဲဒၣ်, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ဒီးဖဲဝံယၡါယၤအဆၢဒိၣ် 12 အဆၢဖိ 2 န့ၣ်စံးဝဲဒၣ်, ကွၢ်ကွၢ်, ယွၤမ့ၢ်တၢ်အုၣ်က့ၤခီၣ်က့ၤယၤလီၤ. ယကသန့ၤယသးဒီးတပျံၤဘၣ်တၢ်ဘၣ်. တၢ်နီၤဖးခံဘီတဘီန့ၣ်, ယွၤမ့ၢ်တၢ်သ့တၢ်လၢာ်ကစၢ်လၢပှၤလၢအနာ်အီၤတဖၣ်အဂီၢ်လီၤ. ယွၤမ့ၢ်တၢ်သ့တၢ်လၢာ်ကစၢ်လၢပှၤလၢအနာ်အီၤတဖၣ်အဂီၢ်လီၤ. လံာ်မၤကူးအဆၢဒိၣ် 9 အဆၢဖိ 23, ယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ကစၢ်ယွၤန့ၣ်သ့တၢ်လၢာ်လီၤ. ဘၣ်ဆၣ်သနာ်က့န့ၣ် အဝဲလိၣ်ဘၣ်ဝဲဒၣ် ပတၢ်နာ်န့ၢ်အီၤန့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 8 အဆၢဖိ 43 တုၤလၢ 48 န့ၣ် ပကထံၣ်ဘၣ်ဝဲဒၣ်ပိာ်မုၣ်လၢအဆါသွံၣ်လီၤ 12 နံၣ်တဂၤအတၢ်နာ်န့ၣ်လီၤ. အဝဲလၢ 12 နံၣ်အတီၢ်ပူၤ အဝဲဘၣ်တူၢ်ဝဲဒၣ် တၢ်ဆါသွံၣ်လီၤအတၢ်ဆါအံၤ နးနးကလဲာ်, ဒီးဘၣ်ကူစါညါဘျါအသးစ့ၢ်ကီး အတၢ်ထူးတၢ်တီၤအကျိၣ်အစ့သ့ၣ်တဖၣ်စ့ၢ်ကီး ကလၢာ်ဝဲအါမးလီၤ. ဘၣ်ဆၣ်သနာ်က့န့ၣ် အတၢ်ဆါန့ၣ်တဘျါဝဲဒၣ်ဘၣ်. အဃိဒီးလၢခံကတၢၢ်န့ၣ် အဝဲသ့ၣ်ညါဒီးနာ်ဝဲဒၣ် ပှၤလၢအမၤဘျါအတၢ်ဆါသ့န့ၣ်မ့ၢ်ဒၣ်ကစၢ်ယ့ၣ်ၡူးလီၤ. အဃိဒီး အဝဲလဲၤဝဲဒၣ်လၢကမျၢၢ်အါဂၤအကျါ, ဒီးအဝဲနာ်ဝဲဒၣ်လၢ မ့ၢ်ထိးဘၣ်ဝဲဒၣ် ကစၢ်ယ့ၣ်ၡူးအကူအသိးအသရ့ၣ်ဖိအံၤဒၣ်လဲာ်န့ၣ် အဝဲအတၢ်ဆါကဘျါဝဲန့ၣ် အဝဲနာ်ဝဲဒၣ်အဃိဒီး အဝဲမၤဝဲဒ်အတၢ်နာ်အသိးန့ၣ်လီၤ. ပမ့ၢ်ကွၢ်ပိာ်မုၣ်တဂၤအံၤ အဝဲအိၣ်ဒီးတၢ်နာ်လၢအလီၤတံၢ်လီၤဆဲးလံာ်တူၢ်လံာ်တီၤလီၤ. ပမ့ၢ်ကွၢ်လၢစိၤဖဲန့ၣ်န့ၣ် ပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တဒုးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤဒ်သိးပိာ်ခွါတဖၣ်ဘၣ်. လီၤဆီဒၣ်တၢ်အဝဲဒ်အမ့ၢ်ပိာ်မုၣ်တဂၤအသိး, ဒီးမ့ၢ်စ့ၢ်ကီး ပှၤလၢအဘၣ်တၢ်ဆါလၢအမ့ၢ်ဝဲဒၣ် တၢ်ဆါသွံၣ်လီၤအဃိန့ၣ် ပှၤကကွၢ်အံၣ်ကွၢ်ဆံး ဒီးပှၤကပာ်အီၤဒ်ပှၤတစီတဆှံအသိးစ့ၢ်ကီးန့ၣ်လီၤ. ဘၣ်ဆၣ်ပိာ်မုၣ်အံၤ လၢတၢ်ဂ့ၢ်သ့ၣ်တဖၣ်အံၤအပူၤန့ၣ် အဝဲတထိၣ်စၢ်လီၤအသးဘၣ်. အဝဲအိၣ်ဒီးတၢ်သူၣ်ဒူသးဒူ ကွၢ်ဒၣ်ထဲကစၢ်ယ့ၣ်ၡူးအအိၣ်လိၤလိၤ, ပှၤကညီတဖၣ်ကဒူးကဒ့ၣ်တၢ်န့ၣ် အဝဲတကွၢ်ဝဲဒၣ်ဘၣ်. အဝဲလဲၤဝဲပှဲၤဒီးတၢ်စူၢ်တၢ်နာ်အလၢအပှဲၤအဃိဒီး ကစၢ်ယ့ၣ်ၡူးမၤဘျါအတၢ်ဆါ ခီဖျိလၢအဝဲအတၢ်နာ်အဃိန့ၣ်လီၤ. စီၤဒၤဝံးစ့ၢ်ကီး ပထံၣ်ဘၣ်လၢအဝဲမ့ၢ်ပှၤလၢအနာ်ယွၤ, အဝဲနာ်ဝဲဒၣ်ကစၢ်ယွၤလၢ မ့ၢ်ကစၢ်ယွၤလၢအသ့တၢ်လၢာ် အိၣ်ဒီးအစိကမီၤ, ဒီးကစၢ်ယွၤလၢအဆူၣ်ဝဲလၢအစိကမီၤလၢတၢ်မၤနၢၤဒီးတၢ်မၤဟးဂီၤအဂီၢ်အဃိဒီး အဝဲကတိၤတၢ်ဒီးအဒုၣ်အဒါ စီၤကၤလယၤလၢအထီအိၣ်ဝဲဒၣ်ဃုပျၢ်တထါ, ဒီးမ့ၢ်စ့ၢ်ကီးသုးဖိတဂၤ လၢအိၣ်ဒီးဂံၢ်ဒီးဘါ အိၣ်ဒီးသုးတၢ်သ့တၢ်ဘၣ်သ့ၣ်တဖၣ်အါမး, ဒီးစီၤကၤလယၤမ့ၢ်သုးဖိတဂၤလၢဒုးတၢ်ယံာ်တ့ၢ်မးဒီးမၤနၢၤတ့ၢ်လံတၢ်အါမး, ဒီးဖဲအဝဲဟဲဆူစီၤဒၤဝံးအအိၣ်စ့ၢ်ကီးန့ၣ် အဝဲဟဲဝဲဒၣ်ဒီးစုကဝဲၤ လၢလၢပှဲၤပှဲၤလၢတၢ်ဒီသဒၢတၢ်အဂီၢ် လၢအမ့ၢ်ဝဲဒၣ် နးဒီးဘီဒီးသကိးကတီၤ ဘၣ်ဆၣ်သနာ်က့န့ၣ် စီၤဒၤဝံးအတၢ်ကတိၤတၢ်ဒီးအီၤဒူဒူဒီးစံးဝဲဒၣ်, နဟဲဆူယအိၣ်ဒီးနးဒီးဘီဒီးကတီၤ, မ့မ့ၢ်ယဲဒၣ်အံၤန့ၣ် ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤ, အံၣ်စရ့လးအပှၤသုးမုၢ်ဂီၢ်မုၢ်အကစၢ်လၢ နမၤတရီတပါအီၤလီၤ. တၢ်လၢမုၢ်တနံၤအံၤ ယွၤကဟ့ၣ်လီၤနၤလၢယစုပူၤ, ဒီးယကကျီကွံာ်နၤဒီးဒီၣ်တဲာ်ကွံာ်နခိၣ်လၢနလိၤလီၤ. ပထံၣ်ဘၣ်လၢ ယွၤအစုဆူၣ်အိၣ်ဒီးစီၤဒၤဝံး, စီၤဒၤဝံးလၢအနာ်ယွၤအဃိဒီး မၤနၢၤကွံာ်ဝဲဒၣ်ဒုၣ်ဒါဖးဒိၣ်စီၤကၤလယၤန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 60 အဆၢဖိ 12 စံးဝဲဒၣ်, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဝဲဒၣ်န့ၣ် ကယီၢ်တံၢ်ပဒုၣ်ပဒါလီၤ. တဘျီန့ၣ် သုးဖိ 100 အခိၣ်တဂၤ ဟဲဝဲဒၣ်ဆူကစၢ်ယ့ၣ်ၡူးအအိၣ်, ဒီးဃ့ကညးကစၢ်ယ့ၣ်ၡူးဒ်သိးဒီး ကမၤဘျါဝဲဒၣ်အပှၤဖိသၣ်တဂၤလၢအသံတခီပၤ, ဒီးဆိးကဲနါမးဒီးမံလၢဟံၣ်ပူၤတဂၤန့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးတဲအီၤလၢကဟဲမၤဘျါအီၤလီၤ. ဒီးသုးဖိ 100 အခိၣ်န့ၣ်တဲဘၣ်ဝဲဒၣ်ကစၢ်ယ့ၣ်ၡူး, တလိၣ်လၢကစၢ်ယ့ၣ်ၡူးလဲၤလၢအကစၢ်ဘၣ်. ထဲနစံးလၢနကလုၢ်တဘီန့ၣ် ယဖိသၣ်ကဘျါက့ၤဝဲဒၣ်လီၤ. ပာ်ဖျါထီၣ်ဝဲဒၣ်အဝဲအတၢ်နာ်အတယၢၢ်န့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးအတၢ်စံးဘၣ်အီၤ, က့ၤက့ၤတက့ၢ်, ဒ်နနာ်တၢ်အသိးန့ၣ် မ်တၢ်ကဲထီၣ်လိၣ်ထီၣ်လၢနဂီၢ်တက့ၢ်. ဒီးအဖိသၣ်န့ၣ်ဘျါက့ၤတစုဃီဖဲန့ၣ်န့ၣ်လီၤ. ပကထံၣ်ဘၣ်ကစၢ်ယ့ၣ်ၡူး ဖဲအဝဲမၤဘျါဝၤဆါတဘျီလၢ်လၢ်န့ၣ် တၢ်ကတိၤလၢအသူဝဲဒၣ်န့ၣ် မ့ၢ်ဝဲဒၣ် နတၢ်နာ်အုၣ်က့ၤခီၣ်က့ၤလံနၤလံန့ၣ်လီၤ. အဃိသတးဒီး ပဝဲတဂၤဘၣ်တဂၤ လၢပတၢ်အိၣ်မူအပူၤ ကစၢ်ယွၤအဲၣ်ဒိးဝဲဒၣ်လၢ ပကအိၣ်ဒီးတၢ်နာ်အဂၢၢ်အကျၢၤလၢကစၢ်ယွၤအပူၤန့ၣ်လီၤ. မုၢ်မဆါတနံၤအံၤ ပဘၣ်ကနိဒီးတၢ်မၤကွၢ်, တၢ်လ့ပစီ, တၢ်ကွဲန့ၢ်လွဲန့ၢ် တၢ်ကီတၢ်ခဲတဖၣ်ကိးနံၤဒဲးလီၤ. ဘၣ်ဆၣ်ကစၢ်ယွၤတဟ့ၣ်ပှၤ တၢ်မၤကွၢ်တၢ်လ့ပစီလၢပတူၢ်တန့ၢ်ခီၣ်တကဲဘၣ်. ပမ့ၢ်ကွၢ်ဆၢၣ်မဲာ်ဘၣ်အီၤဘၣ်ဆၣ် ကစၢ်ယွၤကကတဲာ်ကတီၤန့ၢ်ပှၤတၢ်ပူၤဖျဲးအကျဲ, ကစၢ်ယွၤကတဲာ်ကတီၤန့ၢ်ပှၤတၢ်မၤနၢၤအကျဲလၢပဂီၢ်န့ၣ်လီၤ. ဝံယၡါယၤ 59 အဆၢဖိ 1 စံးဝဲဒၣ်, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤတုၤအအုၣ်က့ၤခီၣ်က့ၤတၢ်တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဃုတၢ်တသ့ဘၣ်. အဃိဒီး ဒ်သိးပကမၤနၢၤတၢ်အဂီၢ် ကစၢ်ယွၤအဲၣ်ဒိးဝဲဒၣ် လၢပကအိၣ်ဒီးတၢ်နာ်လၢအမူ, တၢ်နာ်လၢအဂၢၢ်အကျၢၤ, ဒီးပကဒိးန့ၢ်ဘၣ်တၢ်မၤနၢၤလၢယွၤသပှၢ်ကတၢၢ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 စံးဝဲဒၣ်, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. တၢ်နီၤဖးသၢဘီတဘီန့ၣ်, ယွၤမ့ၢ်တၢ်သ့တၢ်လၢာ်ကစၢ်လၢပှၤလၢအဆီၣ်လီၤအသးတဖၣ်အဂီၢ်. ယွၤမ့ၢ်တၢ်သ့တၢ်လၢာ်ကစၢ်လၢပှၤလၢအဆီၣ်လီၤအသးတဖၣ်အဂီၢ်. လံာ်လူၤကၣ်အဆၢဒိၣ် 18 အဆၢဖိ 14 စံးဝဲဒၣ်, အဂ့ၢ်ဒ်အံၤ, ကယဲၢ်ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ဒီးစီၤယၤကိာ်စံးကဒီးဝဲဒၣ်ဖဲလံာ်ယၤကိာ်အဆၢဒိၣ် 4 အဆၢဖိ 6 ဒီး 10 န့ၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤအသးလီၤ. ဆီၣ်လီၤသုသးလၢကစၢ်အမဲာ်ညါတက့ၢ်, ဒီးကပာ်ထီၣ်ထီသုလီၤ. ပမ့ၢ်ကွၢ်ဖဲလံာ်နီၢ်အ့စတၢ်အပူၤန့ၣ်, ပကဖးဘၣ်ပှၤယူဒၤဖိသ့ၣ်တဖၣ်အဂ့ၢ်, ဖဲန့ၣ်ပကထံၣ်ဘၣ်ပှၤလၢ အကူၣ်အၢတၢ် ပှၤလၢအသးထီၣ်ထီစီၤဟၤမၣ်, အဝဲကူၣ်အၢထီဒါဝဲဒၣ်ပှၤယူဒၤဖိတဖၣ်လၢတၢ်ကူၣ်အၢအီအသီ, တၢ်ကူၣ်လၢအလီၤပျံၤလီၤဖုးသူၣ်အိၣ်သပှၢ်ဒိၣ်မး, လၢကမၤသံကွံာ်ဝဲဒၣ်ပှၤယူဒၤဖိခဲလၢာ် လၢကီၢ် 127 ဘ့ၣ်အပူၤလၢမုၢ်တနံၤဃီ, ပိာ်မုၣ်ပိာ်ခွါ ဖိဒံဖိသၣ်ဒိၣ်ဒီးဆံးခဲလၢာ်, ဒီးကဂုာ်န့ၢ်ကွံာ်ဝဲဒၣ်အတၢ်ဖိတၢ်လံၤခဲလၢာ်လၢမုၢ်တနံၤဃီန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ကူၣ်လၢအအၢဒိၣ်မးအံၤ ဘၣ်တၢ်မၤဟးဂီၤကွံာ်အီၤ, ဘၣ်တၢ်ဘိးကဒါကွံာ်အီၤ ခီဖျိလၢပှၤယူဒၤဖိတဖၣ်ဒီး နီၢ်ပၤမုၣ်အ့စတၢ်အတၢ်ဆီၣ်လီၤအသးလၢယွၤအမဲာ်ညါ, အိၣ်ဒီးတၢ်ကူထီၣ်ထၢၣ်တၢ်ကံးညာ် ဒီးဒုၣ်တၢ်အီၣ်ဘါထုကဖၣ်သပှၢ်ပှၢ်အဃိန့ၣ် ကစၢ်ယွၤမၤထူၣ်ဖျဲးကွံာ်အဝဲသ့ၣ်လၢတၢ်မၤသံဖးဒိၣ်, ဒီးအဝဲသ့ၣ်အိၣ်ဘၣ်က့ၤဒီးအလၤကပီၤလၢထံကီၢ်အပူၤ. မ့မ့ၢ်ပှၤလၢကူၣ်ထီၣ်တၢ်အၢ ပှၤပာ်အသးထီၣ်ထီ စီၤဟၤမၣ်ဒီးအဒူၣ်ဖိထၢဖိတဖၣ်န့ၣ် ဘၣ်တၢ်မၤသံမၤဟးဂီၤကွံာ်အီၤန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 138 အဆၢဖိ 6 စံးဝဲဒၣ်, အဂ့ၢ်ဒ်အံၤ, ယွၤအိၣ်ဝဲလၢတၢ်ထီၣ်ထီ, ဘၣ်ဆၣ်ဒီးကွၢ်လီၤပှၤလၢအဆီၣ်လီၤအသး, ဒီးပှၤပာ်အသးထီၣ်ထီန့ၣ်သ့ၣ်ညါဝဲလၢအယံၤလီၤ. တၢ်ဆီၣ်လီၤအသးမ့ၢ်တၢ်လၢအကါဒိၣ်လၢပတၢ်အိၣ်မူပူၤ, ဒီးလၢတၢ်ဖံးသကိးမၤသကိးပူၤစ့ၢ်ကီး တၢ်ဆီၣ်လီၤအသးမ့ၢ်တအိၣ်န့ၣ် တၢ်မၤကဲထီၣ်လိၣ်ထီၣ်ဝဲတသ့ဘၣ်. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဆီၣ်လီၤအသး, ဒီးဖဲလံာ်မးသဲ 11 အဆၢဖိ 29 န့ၣ် အဝဲစံးဝဲဒၣ်, ဟံးထီၣ်ယနီၢ်ယိာ်ဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ကစၢ်ခရံာ်အတၢ်ဆီၣ်လီၤအသးအဒိၣ်ကတၢၢ် အိၣ်ဖျါထီၣ်ဝဲဒၣ်ဖဲသ့ၣ်ဖျၢၣ်ထူၣ်စုညါအလိၤ လၢပဝဲကိးဂၤဒဲးအဂီၢ် လၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. လံာ်ဖံလံးပံးအဆၢဒိၣ် 2 အဆၢဖိ 8, ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး ဆီၣ်လီၤအသးဒီးစူၤဝဲတုၤအဒိးသံအသးလၢထူၣ်စုညါအလိၤလီၤ. ပကကွၢ်က့ၤစ့ၢ်ကီးစီၤပီလူးလီၤ. တဘျီဒ်အမ့ၢ်ဝဲဒၣ်စီၤစီလူးတဂၤအသိးန့ၣ် အဝဲသးဟ့ဝဲဒၣ်ပှၤခရံာ်ဖိသ့ၣ်တဖၣ်, အဝဲပာ်ထီၣ်ထီအသး ဒီးဃုမၤသံပှၤခရံာ်ဖိသ့ၣ်တဖၣ်လီၤ. တဘျီလၢကမၤသံမၤပျံၤပှၤခရံာ်ဖိသ့ၣ်တဖၣ်အဂီၢ်န့ၣ် အဝဲလဲၤဝဲဒၣ်ဆူပှၢ်လုၢ်တၢ်အခိၣ်အအိၣ်ဒီးဃ့ဝဲဒၣ်လံာ် လၢကလဲၤဆူတၢ်မဲာ်စ့ၣ်ဆူဘူၣ်ဘျီၣ်တဖၣ်, ဒီးမ့ၢ်ထံၣ်န့ၢ်ဝဲဒၣ် ပှၤခရံာ်ဖိပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤန့ၣ် ကစၢဃာ်ဝဲဒၣ်ဒီးကဟဲက့ၤစိာ်ဝဲဒၣ်ဆူယရူၤၡလ့ၣ်အဂီၢ်န့ၣ်လီၤ. ဘၣ်ဆၣ်ဖဲအဝဲလဲၤတၢ်အဖၢမုၢ်ဒီးဘူးကတုၤလၢတၢ်မဲာ်စ့ၣ်န့ၣ် တၢ်ကပီၤလၢမူခိၣ်ကပီၤထီၣ်ဝးတရံးအီၤတတုၤကလာ်, ဒီးလီၤဃံၤဝဲဒၣ်လၢဟီၣ်ခိၣ်အဖီခိၣ်, ဒီးဖဲန့ၣ်ဒီးအဝဲနၢ်ဟူဒၣ်တၢ်ကလုၢ်စံးဘၣ်အီၤ, စီၤစီလူးဧၢ, စီၤစီလူးဧၢ, ဘၣ်မနုၤလၢနမၤအၢယၤလဲၣ်. ဒီးစီၤစီလူးသံကွၢ်က့ၤဝဲဒၣ်, နမ့ၢ်မတၤတဂၤလဲၣ်. ဒီးကစၢ်န့ၣ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထုးဘၣ်နီၢ်ခိၣ်ဆူန့ၣ်ကီမးလီၤ. ဖဲအံၤပကထံၣ်ဘၣ်ဝဲဒၣ် စီၤစီလူး အဝဲဆီၣ်လီၤအသး, အဝဲတီၤလီၤကဒွံကျိာ်ဒီးစံးဝဲဒၣ်, ကစၢ်ဧၢ, ယကဘၣ်မၤဒ်လဲၣ်. စီၤပီလူးဆီၣ်လီၤအသးအဃိဒီး ပထံၣ်ဘၣ်လၢကစၢ်ယွၤသူက့ၤအီၤတထူၣ်တတီၤ, အဝဲကဲထီၣ်ဘၣ်ဝဲဒၣ် ပှၤစိာ်တသးခုကစီၣ် missionary သရၣ်ဖးဒိၣ်တဂၤန့ၣ်လီၤ. ပဖးဘၣ်စ့ၢ်ကီးဖဲပှၤဃ့သွဲဒီးပှၤဖၤရံၤၡဲခံဂၤ, အဝဲသ့ၣ်တဖၣ်လဲၤထီၣ်ဘါထုကဖၣ်တၢ်အဆၢကတီၢ်န့ၣ်, ပှၤလၢအတၢ်ထုကဖၣ်ဘၣ်တၢ်စံးဆၢအီၤန့ၣ်မ့ၢ်ဝဲဒၣ်ပှၤဃ့သွဲတဂၤန့ၣ်လီၤ. အဂ့ၢ်ဒ်လဲၣ်, မ့ၢ်လၢအဝဲအိၣ်ဒီးတၢ်ဆီၣ်လီၤသးလၢလၢပှဲၤပှဲၤအဃိန့ၣ်လီၤ. ပၢ်ဘူလိာ်အစီၤပၤနဘူၤခၣ်န့စၢ် ဖဲအဝဲအိၣ်ဒီးတၢ်သးထီၣ်ထီ အဝဲထံၣ်ဒိၣ်လီၤအသးအဆၢကတီၢ်န့ၣ် ပထံၣ်ဘၣ်လၢအတၢ်အိၣ်မူအတီၢ်ဖုၣ်လီၤဝဲဒၣ်ဒ်ဆၣ်ဖိကီၢ်ဖိအသိး အဝဲဘၣ်အီၣ်ဝဲဒၣ် နီၣ်ဧိၤမံၤဧိၤဒ်ဂီၤဖံးအသိး ဒီးအဆူၣ်ထီၣ်ဝဲဒၣ်ဒ်လံၣ်ဧိၤတြၢ်ဧိၤအသိး ဒီးအစုမဲာ်ခီၣ်မဲာ်တဖၣ်ထီၣ်ဝဲဒၣ်န့ၣ်လီၤ. ဒီးတုၤမ့ၢ်အဝဲဆီၣ်လီၤက့ၤအသးဒီးဃ့ကညးက့ၤယွၤ ဖဲလံာ်ဒၤနံးယ့လးအဆၢဒိၣ် 4 အဆၢဖိ 37 န့ၣ် အဝဲဆီၣ်လီၤက့ၤအသးလၢကစၢ်ယွၤအဖီလာ်န့ၣ် အဝဲအိၣ်ဘၣ်က့ၤဝဲဒၣ်လၢစီၤပၤအလီၢ်န့ၣ်လီၤ. ဒီးပမ့ၢ်ဖးစ့ၢ်ကီးဖဲလံာ် 1 စီၤပၤ 21 ဒီးဆၢညါန့ၣ် ပကထံၣ်ဘၣ်စ့ၢ်ကီးဝဲဒၣ် စီၤပၤအၤဃးလီၤ. စီၤပၤအၤဃး အဝဲသးလီဝဲဒၣ် စီၤနၤဘိအစပံးလီၢ် တုၤဒၣ်လဲာ်န့ၣ် အမါလၢအမ့ၢ်ဝဲဒၣ် နီၢ်အံၤစ့ဘ့လးန့ၣ် ကူၣ်ထီၣ်တၢ်အၢဒီးမၤသံတၢ်လီၤ. တုၤစီၤနၤဘိသံလံန့ၣ် နီၢ်အံၤစ့ဘ့လးအဝဲဟဲတဲဘၣ်အီၤဒီး အဝဲဂဲၤဆၢထၢၣ်ဒ်သိးဒီး ကလဲၤမၤန့ၢ်ဝဲဒၣ်စပံးလီၢ်အခါန့ၣ် ကစၢ်ယွၤမၢဝဲဒၣ် ဝံအ့လံယၤ လဲၤသဂၢၢ်အီၤဒီးကတိၤတၢ်လီၤ. ဖဲန့ၣ်န့ၣ် ကစၢ်ယွၤစံးဝဲဒၣ် ဖဲအလီၢ်ပူၤလၢထွံၣ်တဖၣ်လ့ၣ်စီၤနၤဘိအသွံၣ်န့ၣ် ထွံၣ်တဖၣ်ကလ့ၣ်နသွံၣ် နဝဲဒၣ်လဲၣ်လီၤ. တုၤမ့ၢ်စီၤအၤဃး အဝဲနၢ်ဟူဝဲဒၣ်တၢ်ကတိၤသ့ၣ်တဖၣ် ဝံအတၢ်ကတိၤခီဖျိကစၢ်ယွၤအတၢ်ကတိၤသ့ၣ်တဖၣ်ဒီး အဝဲတၢ်မၤအသးလၢအဝဲဖီအဆ့ ဒီးဖဲအဆၢဖိ 27 န့ၣ် မ့ၢ်လၢအဝဲဆီၣ်လီၤအသးလၢယွၤအမဲာ်ညါအဃိဒီး ပကထံၣ်ဘၣ်ဖဲအဆၢဖိ 29 န့ၣ် ပာ်ဖျါထီၣ်ဝဲဒၣ် မ့ၢ်အဆီၣ်လီၤအသးလၢယမဲာ်ညါဒီး ယတဒုးဟဲဘၣ်တၢ်အၢလၢအမုၢ်နံၤတဖၣ်အပူၤဘၣ်. ယွၤသ့တၢ်လၢာ်လၢပှၤလၢအဆီၣ်လီၤအသးတဖၣ်အဂီၢ်လီၤ. လံာ် 1 ပ့းတရူးအဆၢဒိၣ် 5 အဆၢဖိ 6 စံးဝဲဒၣ်, မၤသးဒ်န့ၣ်ဒီးဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီးကပာ်ထီၣ်ထီသုန့ၣ်တက့ၢ်. တၢ်ကတိၤလၢခံတစဲးန့ၣ် ကတီၢ်နၣ်ရံၣ်အံၤန့ၣ် ပတၢ်ဂ့ၢ်စံးဘၣ်ပှၤလၢ ယွၤသ့တၢ်လၢာ်ကစၢ်လီၤ. ပသ့ၣ်ညါလီၤ, ယွၤန့ၣ်သ့တၢ်လၢာ်လီၤ. တၢ်တသ့ဒီးအီၤန့ၣ်တအိၣ်နီတမံၤဘၣ်. အဃိဒီးပဘၣ်ယိၣ်ဒီးပျံၤတၢ်အလီၢ်တအိၣ်ဝဲဒၣ်နီတမံၤဘၣ်. ဘၣ်ဆၣ်ဒီးယွၤသ့တၢ်လၢာ်အံၤ ပကထံၣ်ဘၣ်အီၤ ဖဲပအိၣ်ဂၢၢ်ဆိးကျၢၤလၢအပူၤ, ပအိၣ်ဒီးတၢ်နာ်အီၤကျၢၤမူဆူ ဒီးပဆီၣ်လီၤပသးလၢအမဲာ်ညါအဆၢကတီၢ်န့ၣ်လီၤ. အဃိဒီးပအိၣ်လံဒီးပကစၢ်လၢအသ့တၢ်လၢာ်အဃိ, လၢပသးသမူတၢ်လဲၤခီဖျိအပူၤ, ဖဲတၢ်ကမၤဒၣ်ဝဲအသး ဘၣ်ယိၣ်တဂ့ၤ, ပျံၤတၢ်တဂ့ၤ, ထဲအိၣ်ဂၢၢ်ဆိးကျၢၤလၢယွၤအပူၤ, ဃုာ်ဒီးတၢ်နာ်ယွၤ, တၢ်ဆီၣ်လီၤအသးကိးနံၤဒဲး လၢသးသမူတၢ်လဲၤပူၤန့ၣ်တက့ၢ်. ဖဲန့ၣ်န့ၣ် ပကထံၣ်ဘၣ်ယွၤလၢအသ့တၢ်လၢာ်တဂၤအံၤ ကမၤတၢ်လၢပဂီၢ်သပှၢ်ကတၢၢ်န့ၣ်လီၤ. လံာ်ထါစံးထီၣ်ပတြၢၤအယူၢ် 91 အဆၢဖိ 1 စံးဝဲဒၣ်, ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်သဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.